ကဲ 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 ဒ်လၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ အဝဲဒၣ် ခါခါအံၤခီန့ၣ်ဒီး ယဆၢထၢၣ်လၢဒ့ခွါတဂၤအကပၤနီၤ ယဆိကမိၣ်သးလၢပှၤတနီၤဒ် ကသ့ၣ်ညါနၤလီၤခီနီၤ အဃိသတးဒီးန့ၣ်ဒီး အဝဲဒၣ်ဖဲအပူၤကွံာ်နီၤ ယအိးထီၣ်ဝဲဒၣ်တၢ်မၤစၢၤ လၢပဃ့ဝဲဒၣ်တၢ်မၤစၢၤလၢပကဆီၣ်ထွဲ KYO အတၢ်မၤလိ အိးထီၣ်ဝဲဒၣ်တၢ်မၤလိတခါ ပတတဲဘၣ် တၢ်မၤလိန့ၣ် မၤလိဖဲလဲၣ်တီလဲၣ် မုၢ်နံၤမုၢ်သီဖဲလဲၣ် အဃိသတးဒီးန့ၣ် တၢ်တဝီန့ၣ်ဒီး ပှၤဆှၢဃီၤဝဲဒၣ်တၢ်မၤစၢၤ အိၣ်ဝဲဒၣ် leader န့ၣ် ခဲလၢာ်ယဲၢ်ဖျၢၣ် အဃိသတးဒီးန့ၣ်ဒီး ယကအးလီၤက့ၤ ကျိၣ်စ့လၢဒိးန့ၢ်ဘၣ်သ့ၣ်တဖၣ်န့ၣ် လၢပှၤဘၣ်မူဘၣ်ဒါအစုပူၤ တချုးလၢအးလီၤက့ၤန့ၣ်ဘၣ်ဒီး ယကဖးဖျါထီၣ်ဆိဘၣ်စၢၤပှၤမံၤပှၤသၣ်လၢအမၤစၢၤတၢ်တဘျီကဒီး leader တိၢ်ဖိတဖျၢၣ်န့ၣ် ပှၤမၤစၢၤတၢ်န့ၣ် ပကိးဝဲဒၣ်မံၤလၢနီၢ်ထုး အဝဲအိၣ်လၢ Indianapolis လၢ Indiana ကီၢ်အမဲရကၤ မၤစၢၤဝဲဒၣ်ကညီသးစၢ်ထီၣ်တၢ်မၤလိအဂီၢ်န့ၣ် 140,000 အိၣ်လၢ leader တဖျၢၣ်အပူၤန့ၣ်လီၤ. 140,000 ဆူမဲာ်ညါတဖျၢၣ်န့ၣ် တၢ်တဖျၢၣ်အံၤန့ၣ် ပကိးဝဲဒၣ်အမံၤလၢဖိထူဒီးနီၢ်ပှဲၤဆၢ အဝဲအိၣ်လၢ Melbourne လၢ Australia မၤစၢၤဝဲဒၣ်ကညီသးစၢ်ထီၣ်တၢ်မၤလိတဘျီညါအံၤန့ၣ် 40,000 ဆူမဲာ်ညါတဖျၢၣ်ကဒီးန့ၣ် တၢ်တဖျၢၣ်အံၤန့ၣ် ကၠီဆီဒံၣ် ဒီးအပှၤဟံၣ်ဖိဃီဖိဒီးအဖိဒိၣ်ကၢ်လံၤသ့ၣ်တဖၣ် မံၤဝဲဒၣ်လၢအဲၣ်ဘျုးထူတဂၤ မၢ်အ့တဂၤ သရၣ်စတါတဂၤ ခဲလၢာ်န့ၣ်အိၣ်ဝဲဒၣ်လၢ Chapel Hill လၢ North Carolina ကီၢ်အမဲရကၤ မၤစၢၤဝဲဒၣ်ကညီသးစၢ်ထီၣ်တၢ်မၤလိတဘျီညါအံၤန့ၣ် 130,000 ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် အမံၤပကိးဝဲဒၣ်လၢတံၤမီၣ်ည့ အကၢ် ဖါတၢ်လီၢ် ဝံၤဘျီန့ၣ်ဒီး စီၤအဲၣ်တၢ်တီ ဝံၤဘျီန့ၣ် နီၢ်နီၢ် ဝံၤဘျီန့ၣ် အကတၢၢ်တဂၤန့ၣ် ကိးဝဲဒၣ်မံၤလၢ Jerry Paul ခဲလၢာ်န့ၣ် အိၣ်ဝဲဒၣ်လၢ Omaha Nebraska ကီၢ်အမဲရကၤ မၤစၢၤဝဲဒၣ် ကညီသးစၢ်ထီၣ်တၢ်မၤလိတဘျီညါအံၤန့ၣ် 151,083 ဘး 151,083 ဘး ဖဲ ယဖးဖျါထီၣ်မံၤဖဲမုၢ်ဂီၤန့ၣ်ဒီး ပှၤမံၤလီၤတဲာ်ဝဲဒၣ်တဖျၢၣ် Jerry Paul ဝံသးစူၤ ယဖးဖျါထီၣ်န့ၢ်က့ၤအီၤ ခါခါအံၤန့ၣ်လီၤ. ကဲလၢအကတၢၢ်တဖျၢၣ် အကတၢၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢတံၤခုၣ်မူဒီးအမါ အိၣ်ဝဲဒၣ်လၢ Perth လၢကီၢ်အီစထြ့လယါ မၤစၢၤဝဲဒၣ်ကညီသးစၢ်ထီၣ်တၢ်မၤလိတဘျီညါအံၤ 40,000 န့ၣ်လီၤ. စ့ခဲလၢာ်လၢပဒိးန့ၢ်ဘၣ်ဝဲဒၣ်လၢတၢ်မၤလိ လၢအိးထီၣ်တၢ်မၤစၢၤတဘျီညါအံၤန့ၣ်ဝဲဒၣ်စ့ 51,083 ဘး 51,083 ဘးန့ၣ်လီၤ. အဃိသတးဒီးစ့သ့ၣ်တဖၣ်အံၤန့ၣ် ကအးလီၤက့ၤလၢ အဝဲဒၣ်ပှၤဘၣ်မူဘၣ်ဒါစုပူၤဒ်သိးဒီးကျိၣ်စ့သ့ၣ်တဖၣ်အံၤန့ၣ် ကကဲထီၣ်က့ၤဝဲဒၣ် တၢ်သူတၢ်သွဲ လၢတၢ်မၤလိတဘျီညါအံၤအဂီၢ်န့ၣ်လီၤ. အဝဲအံၤ ဒုးထံၣ်က့ၤပှၤလၢအမၤစၢၤတၢ်သ့ၣ်တဖၣ် လၢသုးကျိၣ်သုးစ့သ့ၣ်တဖၣ်အံၤန့ၣ် ဟဲတုၤဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤဂ့ၤဂ့ၤဘၣ်ဘၣ်လံန့ၣ်လီၤ. ကဲ ကတိၤတၢ်တက့ၢ်. ကဲနီၤ, ဆၢကတီၢ်ခဲအံၤနံၤလၢအဂ့ၤယၤနီၤ, ဒီပုၢ်ဝဲၢ်အိၣ်လၢ မ့ၢ်တဲလၢထံလီၢ်ကီၢ်ပူၤမ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤ ကိးဂၤဒဲးနီၤ, ခီဖျိလၢနီၤ သု တၢ်မၤစၢၤပှၤခဲအံၤန့ၣ် ခီဖျိဘၣ်မနုၤလဲၣ် ပအိၣ်လၢ တၢ်ပၢဆှၢဟီၣ်ကဝီၤတဘျီတခီၣ် ပအဲၣ်ဒိးမၤတၢ်ဒုးအိၣ်အါမံၤနီၤ, ပပာ်လီၤစ့ၢ်ကီးပခါဆူညါတၢ်ဖံးတၢ်မၤန့ၣ်အိၣ်အါမံၤ, ခီဖျိလၢ ပဂံၢ်ပဘါတလၢတပှဲၤဘၣ်ဒီး ပမၤတတုၤထီၣ်ဘၣ်ခဲလၢာ်ဘၣ်. ခဲအံၤခီဖျိလၢပဒိးန့ၢ်ဘၣ်သုတၢ်မၤစၢၤနီၤ, ခဲအံၤသ့ၣ်တဖၣ်ဒီး ပစံးဘျုးသုဒိၣ်မး, ဘၣ်မနုၤလဲၣ် မ့ၢ်တခါစ့ၢ်ကီးလၢသု မၤစၢၤသုပှၤကလုာ် ဒ်သိးပတၢ်တိာ်တၢ်မုၢ်လၢ်သ့ၣ်တဖၣ်ကလၢထီၣ်ပှဲၤထီၣ် ပမၤဝဲဒၣ်နီၤ, ပလဲၤဝဲဒၣ်ခီခါတခါဝံၤတခါ အဃိန့ၣ်နီၤ ပစံးဘျုးဘၣ်သုဒိၣ်မးလီၤ. ဘၣ်မနုၤလဲၣ် ဒ်သိးပမိၢ်ပပၢ်တဲတ့ၢ်ဝဲန့ၣ်နီၤ, တၢ်လၢဝၣ်တဘိန့ၣ် တတဲာ်ထံဘၣ်နီၤ, အဃိန့ၣ် ပှၤတကရၢဒၣ်လဲာ်တတဲာ်ထံဘၣ်အဃိန့ၣ် ပအဲၣ်ဒိးလၢပဝဲထံဖိကီၢ်ဖိကမျၢၢ်နီၤ ကညီကလုာ်ခဲလၢာ်နီၤ တဂၤလၢသနၢၣ် တၢ်လၢပမၤသ့န့ၣ် ပကမၤသကိးအီၤအဂ့ၤကတၢၢ်န့ၣ်နီၤ မ့ၢ်ယတၢ်မုၢ်လၢ်လီၤ. လီၢ်ခံကတၢၢ်ယအဲၣ်ဒိးစံးလၢ ဒ်သိးပမီထိၣ်ဘၣ်သိး ဃူဃူဆူပတၢ်မၤနၢၤဖီတၢၣ်မး. အဘျုး အဝဲမ့ၢ်ဝဲဒၣ်ခၢၣ်စး အတၢ်ကတိၤစံးဘျုးစံးဖှိၣ်က့ၤဝဲဒၣ်န့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်က့ၤထဲအံၤလီၤ. တၢ်ဘျုး.